ဝဲပှၤကိးဂၤဒဲးန့ၣ် ပအိၣ်ဒီးပမိၢ်ပၢ်မ့ၢ်နီၤ, ဒီးပှၤတဂၤအံၤဒုး တၢ်ဒိသူၣ်ဒိသးမ့ၢ်အိၣ်တစဲးဖိဒုး ဘၣ်သ့ၣ်သ့ၣ်လၢဖုတဂၤန့ၣ် အကတူၢ်အကကဲထီၣ်သးကဲဘၣ်မ့ၢ်နီၤ. ဒီးတၢ်ဂ့ၢ်ခီဒုးန့ၣ် အကဲထီၣ်သးဖဲ ယိၤကီၢ်ပူၤလီၤ, ကဲထီၣ်သးလၢ ကရးဘံၣ်တၢ်ပၢတကပၤ ဒီးကဲထီၣ်သးဖဲ 16 သီကပၤ ဖဲဖးဖီမုၢ် 11 နၣ်ရံၣ်ဖဲန့ၣ်မ့ၢ်နီၤ. ဒီးတၢ်ကဲထီၣ်သးဒုးန့ၣ် ဖဲကရးဘံၣ်အဝ့ၢ်ဖဲန့ၣ် အကဲဝဲတၢ်ဆါဟံၣ်တဖျၢၣ်မ့ၢ်နီၤ. ကါတခိၣ်ဟဲဝဲနုာ်လီၤနီၤ, ကါအဝဲဒၣ်စံၣ်ပတူနီၤ, တခိၣ်န့ၣ်ဟဲဝဲနုာ်လီၤဝဲ. ဒီးကါတခိၣ်န့ၣ် အဝဲလၢပထံၣ်မ့ၢ်ကီးမ့ၢ်နီၤ, အဟဲနုာ်လီၤဘီဒုးန့ၣ် အလဲၤပံးဝဲဒၣ် အဝဲ ambulance ကါမ့ၢ်နီၤ, ကါလၢအလဲၤဟးဆှၢထီၣ်ဆှၢလီၤဂ့ၢ်ဂီၢ်အူပှၤဆါသ့ၣ်တဖၣ်န့ၣ်မ့ၢ်နီၤ, အဝဲလဲၤပံးဃာ်ဝဲအကျဲဃဲမ့ၢ်နီၤ. ဒီးတချုးလၢကါတခိၣ်မ့ၢ်နီၤ, အကဟဲဝဲနုာ်လီၤဒံးဘၣ်န့ၣ် မ့မ့ၢ်လၢကါလၢ ambulance ကါန့ၣ် အိၣ်လၢအမဲာ်ညါန့ၣ် အအိၣ်ဘၣ်စၢၤလံ, ဘၣ်ဒီး ပှၤဆါလၢအရ့ဒိၣ်သ့ၣ်နာ်က့န့ၣ် အကဟဲနုာ်လီၤကဲန့ၣ်မ့ၢ်နီၤ, ပကဟဲပာ်ဒီးပှၤဆါလၢအရ့ဒိၣ်. ဒီးဖဲန့ၣ် အကဲဝဲ ambulance ကါန့ၣ် အအိးထီၣ်ဘၣ်စၢၤသးဒ်သိးလၢအအိၣ်ခိးဝဲဒၣ်ပှၤဆါလၢပကဟဲဖၢနုာ်လီၤဝဲအဂီၢ်ကန့ၣ်မ့ၢ်. ဒီးဂ့ၢ်ဂီၢ်အူပှၤဆါဒုးန့ၣ် အကဲဝဲဒၣ်လၢဖုသးပှၢ်တဂၤနီၤ, အိၣ်ဝဲဒၣ် 69 နံၣ်, အအိၣ်ဒီးသးဖျၢၣ်တၢ်ဆါ, အိၣ်ဒီးသးတၢ်ဆါမ့ၢ်နီၤ. ခီဖျိလၢအိၣ်ဖဲတၢ်ဆါဟံၣ်န့ၣ် အသးတၢ်ဆါထီၣ်အဃိသတးန့ၣ် ပှၤမၤတန့ၢ်အဃိသတး အကဆှၢဝဲလၢတၢ်ဆါဟံၣ်ဂၤတဖျၢၣ်ကန့ၣ်မ့ၢ်နီၤ. အဃိသတးန့ၣ် ကါလၢ ambulance အကါလၢကလဲၤဆှၢအီၤလၢတၢ်ဆါဟံၣ်ဂၤတဖျၢၣ်န့ၣ် အိၣ်ခိးအီၤဖဲန့ၣ်. ဒီးဖဲန့ၣ်အဆၢကတီၢ်န့ၣ် ကါစံၣ်ပတူတခိၣ်မ့ၢ်နီၤ, အကဲဝဲလၢကါတခိၣ်လၢပထံၣ်လၢဂီၤပူၤတခါအံၤန့ၣ် အဟဲဝဲဒ်န့ၣ် ဟဲကးပံးဝဲဒၣ် ambulance ကါတခိၣ်န့ၣ်အခံမ့ၢ်နီၤ. ဒီးဖဲလၢအဝဲသ့ၣ်ဟဲပတုာ်လီၤဒုးန့ၣ် အဝဲမ့မ့ၢ်လၢကါ ပှၤနီၣ်ကါတဂၤန့ၣ် အလဲၤထံၣ်လိာ်သးဒီး ကသံၣ်သရၣ်မုၣ်ဖဲဖဲန့ၣ် မ့မ့ၢ်အမါတဂၤဟီဒုးန့ၣ် လဲၤဟံးဝဲဒၣ်ပှၤဆါအ wheelchair တခါန့ၣ်မ့ၢ်နီၤ, ဘၣ်ဒုးန့ၣ် အလဲၤတီထီၣ်ဝဲဒၣ်အမိၢ်ဖဲဖဲန့ၣ်မ့ၢ်နီၤ, ဘၣ်ဒုးလဲၤဆီၣ်လီၤဝဲဒၣ်လၢအဝဲကသံၣ်သရၣ်သ့ၣ်အိၣ်မ့ၢ်နီၤ. ဒီးဝံၤဘျီဒုးန့ၣ် အကါန့ၣ် အပာ်တ့ၢ်ဝဲဖဲန့ၣ်လီၤ. ဘျီဒုးန့ၣ် မ့မ့ၢ်လၢအဝဲသ့ၣ်ဒီမါဝၤခံဂၤဒုး လဲၤအိၣ်ဝဲဒၣ်လၢအမိၢ်အကပၤခံဂၤလၢာ်လီၤမ့ၢ်. ဒီးဖဲန့ၣ်တကၠိဖိဝံၤလီၢ်ခံလီၤဒုးန့ၣ်ယါ, အဝဲ nurse တဂၤန့ၣ် အလဲၤဝဲဒၣ်လၢအဝဲသ့ၣ်ဒီမါဝၤခံဂၤအအိၣ်, ဘၣ်ဒုးန့ၣ် အလဲၤတဲဝဲဒၣ်လၢ အဝဲနလဲၤစွ့းဝဲဒၣ်နကါကသ့ဧါမ့ၢ်နီၤ, အလဲၤစံးဝဲဒ်န့ၣ်. အဘၣ်မနုၤအဃိလဲၣ်န့ၣ် အဝဲသ့ၣ်ကဘၣ်လဲၤဆှၢဝဲဒၣ် ပှၤဆါဂ့ၢ်ဂီၢ်အူပှၤဆါအဃိမ့ၢ်နီၤ, အလဲၤစံးဝဲဒၣ်ပှၤနီၣ်ကါလၢမ့ၢ်ကဟဲပာ်တ့ၢ်ဝဲအကါတဂၤန့ၣ်. ဘၣ်ဆၣ်သနာ်က့န့ၣ် ကါကစၢ်တဂၤအံၤန့ၣ် အဝဲတကယူးစဲးဝဲဘၣ် တခဲအီၤမ့ၢ်နီၤ, ဖဲကသံၣ်သရၣ်မုၣ်တဂၤဟဲတဲဝဲဆၢကတီၢ် တကနၣ်ဃုာ်ဝဲက့ဘၣ်မ့ၢ်နီၤ, အတလဲၤစွ့းန့ၢ်ဝဲဒၣ်အကါတခိၣ်အံၤက့ဘၣ်. ဘၣ်မနုၤအဃိလဲၣ်ဒၣ် ambulance အကါန့ၣ် အအိၣ်ကတၢ်ထီဖဲန့ၣ်အဃိသတးန့ၣ် ကဟးထီၣ်ဟးထီၣ်တသ့ဘၣ်, ပှၤဆါဒီး ကတီထီၣ်ဝဲဒၣ်လၢကါပူၤဒီးတီထီၣ်ဝဲတသ့ဘၣ်ကန့ၣ်မ့ၢ်. ဒီးတကးဒံးဘၣ်န့ၣ်ယါ, ဂ့ၢ်ဂီၢ်အူပှၤဆါဖုသးပှၢ်လၢမ့ၢ်ကယတဲ 69 နံၣ်တဂၤန့ၣ် က့အဖိမုၣ်န့ၣ်ယါ, အဟဲဘျီန့ၣ်ယါ, အဟဲဃ့ကညးဝဲကၠီလဲၤအိးထီၣ်လဲၤဟးထီၣ်န့ၢ်ပှၤနကါမ့ၢ်နီၤ, အလဲၤဃ့ကညးဝဲယဲန့ၣ်ဒံး. ပှၤဟဲဃ့ကညးအီၤထဲထဲန့ၣ်ညါမ့ၢ်နီၤ, အတလဲၤစွ့းန့ၢ်ဝဲဒၣ် တလဲၤသုးဝဲဒၣ်အကါတခိၣ်အံၤအလီၢ်ဘၣ်. တၢ်အံၤတၢ်ဖးနးနီၤ. ဒီးတၢ်ပိာ်ခွါတဂၤအံၤ မ့ၢ်အဘၣ်မတၤဒုလဲၣ်နီၤ, အဝဲဟဲပတုာ်အကါဒီးပှၤလဲၤတဲအီၤလံ တကနၣ်ဃုာ်ဝဲက့ဘၣ်, ပှၤလဲၤဃ့ကညးအီၤလံန့ၣ်က့န့ၣ် တလဲၤစွ့းဝဲအကါတခိၣ်အံၤဝဲ မ့ၢ်တၢ်အဘၣ်မတၤဒုလဲၣ်ဒုး ပတသ့ၣ်ညါဘၣ်မ့ၢ်နီၤ. မ့ၢ်အသးဟဲထီၣ်ဒၣ် မ့ၢ်အသးဟဲထီၣ်မတၤတဂၤလဲၣ် ပတကျၢၤဘၣ်မ့ၢ်နီၤ. ဒီးအဝဲဟီဒုန့ၣ် တပျဲန့ၢ်ဝဲပှၤကါက့ဘၣ် ဘျီဂၤတခါန့ၣ်န့ၣ် မ့မ့ၢ်လၢပှၤဆါလၢအဝဲဒၣ်အယ့ဘီ ပှၤဆါဂ့ၢ်ဂီၢ်အူပှၤဆါတဂၤသ့ၣ်နာ်က့န့ၣ် အကဲဝဲဒၣ်လၢအိၣ်ဒီးသးတၢ်ဆါကဲန့ၣ်အဃိသတးန့ၣ် အဝဲ တၢ်ဆၢကတီၢ်မ့ၢ်စဲၤခံလၢအဂီၢ်သ့ၣ် အတန့ၢ်က့ဘၣ်မ့ၢ်နီၤ, ဒၣ်အိၣ်ဒီးသးတၢ်ဆါကဲန့ၣ်မ့ၢ်နီၤ. ဒီးဖဲန့ၣ်န့ၣ် ဖဲတၢ်ဆါဟံၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အလဲၤတဲအီၤသ့ၣ်တကနၣ်ဘၣ်လၢခံ အဝဲသ့ၣ်ပာ်လီၤသးလၢကတဲဝဲလၢကတဲကျၢၤဝဲဒၣ်ပလံးပှၤဘၣ်မူဘၣ်ဒါသ့ၣ်တဖၣ်မ့ၢ်နီၤ. ဒီးဖဲန့ၣ်အဆၢကတီၢ်လီၤဒုန့ၣ် အဝဲ အနၢ်ဟူလီၤဒု အဝဲလဲၤစွ့းန့ၢ်ဝဲဒၣ်ပှၤကါတခိၣ်န့ၣ်န့ၣ် ဝံၤလီၢ်ခံန့ၣ်န့ၣ် ပှၤဂ့ၢ်ဂီၢ်အူပှၤဆါဖုသးပှၢ်လၢအိၣ်ဒီးသးတၢ်ဆါတဂၤဟီဒုန့ၣ် ပှၤလဲၤဆှၢအီၤလၢတၢ်ဆါဟံၣ်အဂၤတဖျၢၣ်ဒုချုး ဘၣ်ဆၣ်သနာ်က့န့ၣ် ခီဖျိလၢအလဲၤတုၤန့ၣ် စဲၤခံအဃိသတးန့ၣ် ပှၤဖုသးပှၢ်တဂၤအံၤမ့ၢ်နီၤ လၢခံဘၣ်ဒုန့ၣ် အသံလီၤမ့ၢ်နီၤ. ဒီးမ့မ့ၢ်လၢပမ့ၢ်က့ၤကွၢ်လၢကါသမါတဂၤန့ၣ် ဟီဒု ဘၣ်မနုၤအဃိလၢအဝဲတစွ့းန့ၢ်ဝဲ တသုးန့ၢ်ဝဲဒၣ်ကါတခိၣ်အံၤအလီၢ်ဘၣ်လဲၣ်န့ၣ် ပတသ့ၣ်ညါက့ဘၣ်မ့ၢ်နီၤ. ဒီးဘၣ်သ့ၣ်သ့ၣ်လၢဖုသးပှၢ်တဂၤအံၤမ့ၢ်နီၤ အဝဲမ့ၢ်တမၤဝဲမၤတံာ်တာ်ဝဲကဲကဲဘၣ်န့ၣ်န့ၣ် ဘၣ်သ့ၣ်လၢလဲၤတုၤလၢတၢ်ဆါဟံၣ်န့ၣ်န့ၣ် အဝဲအသးသမူတကဲထီၣ်သးကဲဘၣ်မ့ၢ်နီၤ. ဒီးတကးဒံးဘၣ်န့ၣ် အဖိမုၣ်တဲဒီးဝဲမ့ၢ်နီၤ ဖုသးပှၢ်လၢအသံတဂၤန့ၣ် အဖိမုၣ်တဲဝဲဒၣ်လၢ တၢ်တဟါန့ၣ်န့ၣ် အဝဲအပၢ်န့ၣ်မ့ၢ်နီၤ ကါတခိၣ်အံၤန့ၣ်န့ၣ် အမ့ၢ်လဲၤဖးဝဲလၢတၢ်လီၢ်အဂၤ မ့တမ့ၢ်ဘၣ်ဟီဒုန့ၣ် ဖဲလၢပှၤလဲၤတဲအဆၢကတီၢ်န့ၣ် အဝဲမ့ၢ်အလဲၤသုးန့ၢ်ဝဲအလီၢ်န့ၣ်န့ၣ် အပၢ်န့ၣ်ကလဲၤတုၤဘၣ်ဝဲဒၣ်လၢတၢ်ဆါဟံၣ်လၢအဂၤတဖျၢၣ်ချုးဆၢချုးကတီၢ်ဒီး အပၢ်န့ၣ်အတသံဘၣ်န့ၣ် အဝဲဒၣ်အဖိမုၣ်တဂၤန့ၣ် အပာ်ဖျါဝဲကဲန့ၣ်မ့ၢ်နီၤ. ခီဖျိလၢအကါန့ၣ် အကဲဝဲကတၢ်ထီသးဘီဒုန့ၣ် ပှၤလဲၤတဲအီၤသ့ၣ်တကနၣ်ဃုာ်ကဲဘၣ်အဃိသတးန့ၣ် အပၢ်လဲၤတုၤလၢဆါဟံၣ်န့ၣ် အစဲၤခံအဃိသတးလၢခံန့ၣ် အပၢ်န့ၣ် လဲၤတုၤလၢဆါဟံၣ်သနာ်က့န့ၣ် လၢခံဘီဒုအသံဝဲမ့ၢ်နီၤ. ဒီးဖဲ 19 သီတဟါညါအံၤန့ၣ်န့ၣ် အကဲဝဲဒၣ်လၢတၢ်ကစီၣ်ဘၣ်ဖျါဝဲဒၣ်လၢ ကါကစၢ်တဂၤဃီလၢအလဲၤကးပံာ်ဝဲဒၣ် ambulance အကါ ဂ့ၢ်ဂီၢ်အူပှၤဆၣ်အကါတခိၣ်န့ၣ်န့ၣ်နီၤ, ကါကစၢ်တဂၤဃီန့ၣ်န့ၣ် အဝဲ အမၤတၢ်မၤမ့ၢ်နီၤ, တၢ်မၤအကစၢ် အတၢ်မၤအခိၣ်မ့ၢ်နီၤ, အသထ့န့ၣ်န့ၣ် အသ့ၣ်ညါဘၣ်ဃးလၢတၢ်ဂ့ၢ်တၢ်ကျိၤတခါအံၤအဃိသတးန့ၣ် လၢခံဘီဒုန့ၣ် အဝဲ သထ့အတၢ်မၤခိၣ်တဂၤန့ၣ်န့ၣ် ထုးထီၣ်ကွံာ်အီၤလၢအတၢ်မၤပူၤလီၤ. အတဟ့ၣ်ဒုးမၤအီၤတၢ်လၢၤဘၣ်မ့ၢ်နီၤ. ခီပညီန့ၣ် အထုးထီၣ်ကွံာ်အီၤလၢတၢ်ဖံးတၢ်မၤအပူၤန့ၣ် ဘၣ်တၢ်သ့ၣ်ညါအီၤကန့ၣ်လီၤမ့ၢ်နီၤ. အဃိသတးသမူသကိးနီၤ, ပကဲထီၣ်ပှၤကညီန့ၣ် ပဘၣ်အိၣ်ဒီးတၢ်ဒိသူၣ်ဒိသးက့နီၤ. ပတၢ်ဒိသူၣ်ဒိသးမ့ၢ်တအိၣ်ဘၣ်ဟီဒုန့ၣ် ကဲထီၣ်တၢ်ဘၣ်ဒိဘၣ်ထံးလၢပှၤဂုၤပှၤဂၤအဂီၢ်စ့ၢ်ကီးမ့ၢ်နီၤ. ခီဖျိလၢတၢ်ကဲထီၣ်သးက့အီၤဒု ပမ့ၢ်က့ၤကွၢ်က့ၤလၢအဂၤတကပၤန့ၣ် အဝဲ အလီၤသးကညီၤက့မ့ၢ်နီၤ. ဖုသးပှၢ်တဂၤအံၤနီၢ်ကီၢ်န့ၣ် ကဘၣ်လဲၤတုၤလၢတၢ်ဆါဟံၣ်ချၢဆၢချုးကတီၢ် ဘၣ်ဆၣ်သနာ်က့န့ၣ် ခီဖျိလၢပှၤတဂၤအံၤအဃိသတးန့ၣ် အကဲဝဲဒၣ်လၢတပျဲဝဲကျဲဘၣ် ပှၤလဲၤတဲအီၤတလီၤလီၢ်လံတကနၣ်ဃုာ်ဘၣ်. အဃိသတးန့ၣ် လၢခံဘီဒုန့ၣ် ဖုသးပှၢ်တဂၤအံၤန့ၣ် သးသမူတအိၣ်လၢၤဘၣ်မ့ၢ်နီၤ. ဒီးအဂၤတခါန့ၣ် အဝဲန့ၣ်ခီဖျိလၢ ပကတဲကလဲၣ် အမၤဝဲကဲအဃိသတးလၢခံဘီဒုန့ၣ် အဝဲတၢ်ဖံးတၢ်မၤသနာ်က့ပျီဝံၤက့မ့ၢ်နီၤ, ပှၤထုးတဟးလီၤကွံာ်လၢတၢ်ဖံးတၢ်မၤအပူၤမ့ၢ်နီၤ. အဃိသတး ယထံၣ်တၢ်ကစီၣ်တခါအံၤအဃိသတးန့ၣ် ယအဲၣ်ဒိးဟဲ share ဒီး ဒုးသ့ၣ်ညါသမူသကိးသ့ၣ်တဖၣ်လီၤမ့ၢ်နီၤ.